ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါဒုး ပကထံၣ်လိာ်သးတၢ်ဂ့ၢ်တၢ်ကျိၤ တၢ်ကစီၣ်ဒုးကအိၣ်ဝဲဒၣ်တဘျုးပတီၢ်ညါ. တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢပကထံၣ်လိာ်သးတဟါညါအံၤဒုး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဘျုးခါညါ အဃိဒီးပကလဲၤဝဲကယီကယီ ပကတဲသကိးလၢအဂ့ၢ်မ့ၢ်နီၤ. တဝၢ်တနံၤညါအံၤ တၢ်ဘၣ်သမုၣ်ဘၣ်ဒီးလံ ဒီပုၢ်ဒီဝဲၢ်မ့ၢ်နီၤ. အဃိဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုးန့ၣ် ကအိၣ်ဝဲဒၣ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးပသ့ၣ်ညါဝဲဒၣ်လၢသုးမီၤစိရိၤ မုၢ်ထီၣ်ကလံၤထံးအကီၢ်ခီခိၣ်န့ၣ် ဟဲမၤဝဲဒၣ်တၢ်အိၣ်ဖှိၣ်ဖဲကမၤမိၢ်တၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢဝ့ၢ်ဖၣ်အၣ် ကညီသးစၢ်နၢ်လ့ကဒဲဒဲတီၢ်သံလိာ်သးလၢအလဲၤဘူၣ်ဟးက့ၤဒီးသံဝဲဒၣ်တၢ်ဂ့ၢ်တခါ, ဒီးတၢ်ကစီၣ်သၢခါတခါန့ၣ် ကမ့ၢ်ဝဲဒၣ်ဘၣ်ဃးလၢသုးက့တၢတၢ်ဒုးကစီၣ်, မ့ၢ်ဝံၤန့ၣ် ပကလဲၤလၢသုးက့လွံၢ်တၢ်ဒုးကစီၣ်, မ့ၢ်ဝံၤဒီးကလဲၤပိာ်ထွဲထီၣ်သးဒီးသုးက့ယဲၢ်တၢ်ဒုးကစီၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်သၢခါ လွံၢ်ခါယဲၢ်ခါအံၤန့ၣ် အဝဲတၢ်ဂ့ၢ်တၢ်ကျိၤတၢတခါန့ၣ် မ့ၢ်ဝဲဒၣ်ဒ်အံၤ, သုးမီၤစိရိၤအကီၢ်ခီ အကီၢ်ခီနီၤ မုၢ်ထီၣ်ကလံၤထံးကီၢ်ခီအခိၣ်န့ၣ် ဟဲမၤဝဲတၢ်အိၣ်ဖှိၣ်ဖဲကမၤမိၢ်ဒီး သုးမီၤစိရိၤဒီး BGF ဆှၢထီၣ်စ့ၢ်ကီးသုးလၢကတၢၢ်တ့ၢ်တကပၤနီၤ. ဖဲကမၤမိၢ်ဝ့ၢ်ပူၤန့ၣ် သုးမီၤစိရိၤကီၢ်ခီခိၣ်နၢ်ဟဲမၤဝဲဒၣ်တၢ်အိၣ်ဖှိၣ်န့ၣ်လီၤ. ဟီၣ်ကဝီၤပှၤဟံးတၢ်ကစီၣ်တဂၤပာ်ဖျါထီၣ်ဝဲဒၣ်လီၤ. သုးမီၤစိရိၤကီၢ်ခီခိၣ်အနီၢ်ကစၢ်ဒၣ်ဝဲ ဖဲလါစဲးပထ့ဘၢၣ် 4 သီ 2024 အနံၣ်န့ၣ် ဟဲမၤဝဲတၢ်အိၣ်ဖှိၣ်တခါဖဲကမၤမိၢ်ဝ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤတခီနီၤ ဟံၣ်တဖျၢၣ်တဂၤ တၢ်ကဘၣ်နုာ်လီၤကဲသုးဒီး ဟဲထၢဝဲစရီန့ၣ်လီၤ. ကပၣ်ဃုာ်ဝဲဒၣ်ဒီးဟီၣ်ကဝီၤဒ် လၢပၣ်ဃုာ်ဝဲဒၣ်ဒီးဟီၣ်ကဝီၤဒ်အမ့ၢ် အူဒီအဆၢခိၣ် ဟီၣ်ကဝီၤသဝီသ့ၣ်တဖၣ်န့ၣ်လီၤ. ဟီၣ်ကဝီၤသဝီသ့ၣ်တဖၣ်န့ၣ် လၢအူဒီအဆၢခိၣ် ဟီၣ်ကဝီၤသဝီသ့ၣ်တဖၣ်န့ၣ်လီၤ. ဆၢကတီၢ်ခဲအံၤ သဝီလၢအပၣ်ဃုာ်သ့ၣ်တဖၣ်တၢ်သ့ၣ်ညါဝဲလီၤတံၢ်န့ၣ် ဒ်အမ့ၢ်ဝဲဒၣ် လၢမီၤစိရိၤမၤနီၣ်ဝဲဒၣ် နိၣ်ထၣ်သဝီ, ပှဲၤထၣ်သဝီ, ဒီးလွ့ၢ်စ့ၣ်သဝီ ပၣ်ဃုာ်ဝဲဒၣ်လံန့ၣ်လီၤ. ဒီးသဝီလၢအဂၤသ့ၣ်တဖၣ်လၢမီၤစိရိၤနဲၣ်လီၤဝဲဒၣ်လၢတၢ်ကဘၣ်ကဲသုးဟံၣ်တဖျၢၣ်တဂၤအီၤဒ်န့ၣ် မ့ၢ်သဝီမနုၤလဲၣ်တဖၣ်န့ၣ် ပှၤကလုာ်ဃိထံအါထီၣ်ကဒါက့ၤဝဲဆူမဲာ်ညါတပတီၢ်န့ၣ်လီၤ. ဆၢကတီၢ်ဖဲလါစဲးပထ့ဘၢၣ် 4 သီ 2024 အနံၣ်န့ၣ် ဂီၤခီဆၢကတီၢ်အခါန့ၣ် သုးမီၤစိရိၤသုးတဖၣ်အဂံၢ်အဘါကအိၣ်ဝဲ 50 ဂၤ လဲၤတုၤဝဲဒၣ်ဆူကတၢၢ်တ့ၢ်သဝီန့ၣ်လီၤ. ဒီးအဝဲသ့ၣ်စးထီၣ်ဟးထီၣ်ဝဲဒၣ်လၢ လါစဲးပထ့ဘၢၣ် 3 သီ ဖဲအဝဲဒၣ်ကမၤမိၢ် လၢကမၤမိၢ်န့ၣ် ဖဲဟါခီဆၢကတီၢ်ဒီး ဖဲလါစဲးပထ့ဘၢၣ် 4 သီ ဂီၤခီ 3 နၣ်ရံၣ်န့ၣ် မီၤစိရိၤအသုးလဲၤတုၤဝဲဒၣ်လၢကတၢၢ်တ့ၢ်သဝီဖဲန့ၣ် ကအိၣ်ဝဲအဂၤ 50 ဒီးတနံၤဃီကတီၢ်ဖဲန့ၣ်လီၤ. ဖဲလါစဲးပထ့ဘၢၣ် 4 သီ 2024 အနံၣ် 9 နၣ်ရံၣ် 15 မံးနံး ဂီၤခီဆၢကတီၢ်နာ်က့ သုးမီၤစိရိၤအသုး သုးမီၤစိရိၤဝၤမၤပံၤမ့ၣ်အူကရၢဒီး BGF တဖၣ်ထံၣ်လိာ်အသးဖဲကတၢၢ် ထံၣ်လိာ်အသးဖဲအိၣ်ဒီး ကမၤမိၢ်အိၣ်ဒီးဝံၤဒီး အဝဲသ့ၣ်လဲၤထီၣ်သကိးဝဲဒၣ်ဆူကတၢၢ်တ့ၢ်န့ၣ်လီၤ. ဒီးတၢ်သ့ၣ်ညါဘၣ်ဝဲဒၣ်လၢခံ သုးမီၤစိရိၤဒီး BGF သ့ၣ်တဖၣ်ဟဲတုၤဝဲလၢကတၢၢ်တ့ၢ်န့ၣ် အနီၣ်ဂံၢ်ကအိၣ်ဝဲ 150 ဂၤန့ၣ်လီၤ. ဒီးပသ့ၣ်ညါဝဲဒၣ်လၢ BGF လၢအပၣ်ဃုာ်န့ၣ် မ့ၢ်ဝဲဒၣ် BGF လၢကၠိတဒါအူနီၤ ကိးဒၣ်ကၠိဒီးတဒါအူ သကိးပျ့ၤဧါ သကိးပျ့ၤ BGF လၢအိၣ်ဆီလီၤသးလၢမ့ၢ်အဘိမီၤဆ့ၣ်အပှၤသ့ၣ်တဖၣ်န့ၣ်လီၤ. ဆၢကတီၢ်ခဲအံၤ တၢ်သ့ၣ်ညါဘၣ်ဝဲဒၣ်လၢ BGF အကါတုၤလၢကတၢၢ်တ့ၢ်သဝီယဲၢ်ခိၣ်ဒီးမီၤစိရိၤအသုး ခဲလၢာ်ခဲဆ့ ကအိၣ် 150 ဂၤ အဝဲသ့ၣ်လဲၤဟူးဂဲၤဖဲန့ၣ် မ့ၢ်ဝဲဒၣ်လၢ တၢ်လူၤမၤနီၣ်ဒီးလူၤထၢဖှိၣ်ဝဲဒၣ်ပှၤလၢကဘၣ်နုာ်လီၤကဲသုးသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ကစီၣ်တၢ်ဂ့ၢ်တၢ်ကျိၤတၢတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါန့ၣ် ပသ့ၣ်ညါဘၣ်ဝဲဒၣ်လၢ ကညီသးစၢ်လၢအအိၣ်လၢဝ့ၢ်ဖၣ်အၣ်တဂၤ ဖဲအလဲၤဝဲဒၣ် BGF မၤဘူၣ်တၢ်သူၣ်ဖှံသးညီအခါဝံၤ ဟးက့ၤလၢကျဲအခါဘၣ်တၢ်တီၢ်သံက့ၤအီၤ ကညီကီၢ်စဲၣ်ဖၣ်အၣ်ကီၢ်ရ့ၣ်ဖၣ်အၣ်ကီၢ်ဆၣ် ဒ်အမ့ၢ်ဝဲဒၣ်ဒူည့သဝီ သဝီဖိလၢအသးနံၣ်အိၣ်ဝဲ 20 နံၣ်တဂၤ ဖဲလါစဲးပထ့ဘၢၣ် 3 သီ 2024 အနံၣ် BGF မၤဝဲမူးနီၤ မၤဝဲဒၣ်တၢ် အဝဲတၢ်သူၣ်ဖှံသးညီအမူးတခါ လၢတၢ်ကိးဝဲဒ်အမ့ၢ် လီဘိတၢ်ဂဲၤကရံၣ် ဒီးမၤဝဲဒၣ်ဒ်သိး night club style အသိးမ့ၢ်နီၤ ဒ်သိး night club အသိးန့ၣ် န့ၣ်လီၤ. တဲဝဲဒၣ် ပှၤသးစၢ်လၢဘၣ်တၢ်တီၢ်သံအီၤတဂၤအံၤ ဖဲလါစဲးပထ့ဘၢၣ် 3 သီ 2024 အနံၣ် မုၢ်ဝါထီၣ် 2 နၣ်ရံၣ်အဆၢကတီၢ်န့ၣ် ဖဲသးယၤကိသဝီန့ၣ် BGF မၤဝဲဒၣ်တၢ်သူၣ်ဖှံသးညီ တၢ်ဒ့တၢ်အူ တၢ်ဂဲၤကရံၣ်တရူးခိၣ်တရူးနၢ်နီၤ ဂဲၤကရံၣ်ဘ့ၣ်စ့ ဒ် night club အသိး မၤဝဲဒၣ်ဖဲန့ၣ် လၢခီမ့ၢ် လီဘိ music အပွဲဖဲန့ၣ်န့ၣ် အဝဲလဲၤဝဲဖဲန့ၣ်ဝံၤ ဟဲက့ၤဝဲတုၤဝဲဒၣ်ဖဲ မ့ပ့ၣ် မ့ ကိးဒၣ်လၢ ပျၣ်ပျ့ၤ ပျၣ်ပျ့ၤမ့ၢ် မ့ပ့ၣ်န့ၣ် သဝီဒီး ဖဲအဝဲအိၣ်လၢကါပူၤအခါ ဘၣ်တၢ်ထုးလီၤတဲာ်အီၤဒီး ဘၣ်တၢ်တီၢ်ဖှိၣ်အီၤအဃိသံဝဲဒၣ်န့ၣ်လီၤ. သးစၢ်ဖိတဂၤလၢတၢ်တီၢ်သံအီၤအံၤန့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤ တဲဝဲဒၣ်, တၢ်လၢတဲဝဲပှၤသးစၢ်လၢအအိၣ်လၢအ့နူၣ်ကွ့ ဒီးပှၤသးစၢ်လၢအအိၣ်လၢဒူယ့ခံဒူၣ်အံၤန့ၣ် အဝဲသ့ၣ်အပူၤကွံာ်န့ၣ် တၢ်အ့ၣ်လိာ်သးကဲထီၣ်တ့ၢ်ဝဲဖဲလါပှဲၤခါပှၤမၤဝဲဘူၣ်န့ၣ်လီၤ. ဒီးတုၤလၢပှၤလါပှဲၤဝံၤ တုၤလၢလါဘၢ အလါစ့ၢ် လါဘၢတၢ်မၤဘူၣ်ဝဲအခါန့ၣ် အဝဲသ့ၣ်အ့ၣ်လိာ်ကဒီးသးဖဲန့ၣ်အဃိ တဲဝဲဒၣ်မ့ၢ်နီၤ, တၢ်သ့ၣ်ညါဘၣ်ဝဲဒၣ်လၢ ကိးဒၣ်သးစၢ်လၢ အမ့ၢ်ဝဲဒၣ် အံနုၣ်ကွ့ဧါနီၤ, ကိးဒၣ်အံနုၣ်ကွ့ အံဒုၣ်ကွ့ဧါနီၤ, အံနုၣ်ကွ့သဝီတဖၣ်န့ၣ်နီၤ, အိၣ်ခိးအဝဲသ့ၣ်လၢကိးဒၣ် မံၤပျၢ်သဝီဖဲဖဲန့ၣ် အိၣ်ခိးအဝဲသ့ၣ်လၢပှၤသးစၢ်လၢဝဲတဖုန့ၣ် မ့ၢ်ဟးက့ၤဒီးပှၤကတီၢ်ဝဲသ့ၣ်ဖဲန့ၣ်လီၤ. ဖဲပှၤသးစၢ်လၢ အအိၣ်လၢဒူယ့တဖၣ်န့ၣ် ဟးက့ၤဒၢးကါအခါတုၤဝဲဖဲကိးဒၣ်လၢ မ့ၢ်ပျံၤနီၤ, ပျ့ပျံၤ ပျ့ပျံၤသဝီဖဲန့ၣ် sorry ကိးမ့ၢ်တဘၣ်နီၤ, သဝီခါကွဲးဝဲဒၣ်နၢ်ပၢၢ်ဘၣ်, တၢ်မ့ၢ်မ့ၢ်ပျံၤလဲၣ်နၢ်ပၢၢ်ဘၣ်. ဒီးအဝဲဖဲန့ၣ်အခါန့ၣ်နီၤ, အဝဲသ့ၣ်ဘၣ်တၢ်ထုးလီၤအဝဲသ့ၣ်လၢကါပူၤခံဂၤ, ထုးလီၤတဲာ်ဝဲသ့ၣ်ပှၤကဝီၤတံၢ်အကါမ့ၢ်နီၤ, ထုးလီၤတဲာ်တ့ၢ်ဝဲသ့ၣ်ချုးဒီးပှၤတီၢ်ဝဲအဂၤတဂၤန့ၣ် ဃ့ၢ်ပူၤဝဲဒၣ်န့ၣ်လီၤ. ဒီးဆၢကတီၢ်ခဲအံၤ ပှၤသးစၢ်လၢအိၣ်တီၢ်တဂၤန့ၣ် တၢ်တီၢ်ဖှိၣ်အီၤအဃိဒီးသံဝဲဒၣ်န့ၣ်လီၤ. ဒီးဆၢကတီၢ်ခဲအံၤ သုးမီၤစိရိၤအပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်လူၤ အဝဲကိးထံၣ်ဝဲဒၣ်ပှၤလၢအဘၣ်ထွဲဘၣ်ဃးဝဲဒၣ်ဒီး နၢ်လ့သ့ၣ်တဖၣ်အံၤမ့ၢ်နီၤ, ခီပညီသးစၢ်နၢ်လ့သ့ၣ်တဖၣ်အံၤအဘူးတံၢ်လၢရ့ဘၣ်ဒီးသမံသမိးဝဲတၢ်ဂ့ၢ်သ့ၣ်တဖၣ်အံၤန့ၣ်လီၤ. ဒီးတၢ်သ့ၣ်ညါဘၣ်ဝဲလၢခံတနံၤ တၢ်လဲၤဖီၣ်ချုးဝဲဒၣ်ပှၤလၢအတီၢ်သံတၢ် ပှၤလၢအတီၢ်တၢ်အကျါ နၢ်လ့အကျါန့ၣ်တဂၤ တၢ်ဖီၣ်ချုးဝဲန့ၣ်လီၤ. ဒီးပှၤလၢဘၣ်တၢ်ဖီၣ်ချုးသ့ၣ်တဖၣ်အံၤ တၢ်ကလူၤဖီၣ်အါထီၣ်ဝဲသ့ၣ်ဒီး တၢ်ကဆှၢဝဲသ့ၣ်လၢမဲသ့ၣ်န့ၣ်လီၤ တဲဝဲဒၣ်. တၢ်ကဆှၢဝဲသ့ၣ်လၢမဲသ့ၣ်န့ၣ်လီၤ. တကးဒံးဘၣ်ခီပညီန့ၣ် တဲဝဲဒၣ် ပှၤသးစၢ်မ့မ့ၢ်လၢ အသကိးလၢ ပှၤတီၢ်သံအီၤတဂၤန့ၣ် အသကိးတဲဝဲဒၣ်မ့ၢ်နီၤ, အဝဲတဂၤန့ၣ်ဒ်ပှၤတီၢ်တဖၣ်တၢ်ခိၣ်သၣ်ဃံတသူတသ့လၢၤဘၣ်, အခဲဒ်တၢ်ခူၣ်လီၤဘၣ်ဘၢက့ၤအီၤလံန့ၣ်လီၤ. ဆၢကတီၢ်ခဲအံၤ ကညီကီၢ်စဲၣ်အပူၤ တၢ်ဒုးတၢ်ယၤကဲထီၣ်အဆၢကတီၢ်န့ၣ် ဘၣ်ဆၣ်သနာ်က့ ဖၣ်အၣ်ကီၢ်ဆၣ်အပူၤန့ၣ် BGF ဒီးဝၤဖီၣ်စုကဝဲၤကရၢတနီၤ ပာ်ဖှိၣ်ဃုာ်အသးဒီး အဝဲသ့ၣ်အိးထီၣ်ဝဲဒၣ်အါဝါဒ့ တၢ်တၤကျိၣ်တၤစ့အမူးဖးဒိၣ်လီၤဘီလီၤမုၢ်ဒိၣ်မးလီၤ. မၤဝဲဒၣ်တၢ်အီမူးအီဘီသကိး သူၣ်ဘီၣ်သးစၢ်သ့ၣ်တဖၣ်လဲၤ ဂဲၤကရံၣ်ပာ်ကဝဲၤတရူးခိၣ်တရူးနၢ်, မၤဝဲဒၣ်လီဘိတၢ်သူၣ်ဝံၣ်သးဆၢ ဒီးတ့ထီၣ်ဝဲဒၣ်အလီၢ်, ဒီးနမ့ၢ်လဲၤနုာ်လီၤန့ၣ် နဘၣ်ဟ့ၣ်ဒီးစ့, ဒီးပှၤသးစၢ်သ့ၣ်တဖၣ်န့ၣ် မုၢ်မုၢ်ခွါခွါဂဲၤကရံၣ်တနီၤနီၤလၢဘ့ၣ်စ့, ဒ်အဝဲဒၣ် တၢ်ဂဲၤကရံၣ်ဒ်အမ့ၢ်ဝဲ night club ဃဲချၢအိၣ်ဝဲဒၣ်အသိးန့ၣ် လီၤတံၢ်န့ၣ်လီၤ. ဃ့ဝဲဒၣ်စ့ နမ့ၢ်လဲၤနုာ်လီၤ နဘၣ်ဟ့ၣ်ဒီးစ့နီၤ, ဒီး အဝဲတကးဒံးဘၣ်န့ၣ် ပှၤလၢဟဲလၢလီဘိတၢ်ဂဲၤကရံၣ်သ့ၣ်တဖၣ်န့ၣ် ဟဲဒီးကါဟဲဒီးစဲးကဲးသ့ၣ်တဖၣ်န့ၣ် အဝဲသ့ၣ်နာ်က့စ့ၢ်ကီး အသိလ့ၣ်အကါန့ၣ် ဘၣ်ဟ့ၣ်ဝဲအခိအသွဲလၢ BGF အအိၣ်န့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤ BGF အသုးရ့ၣ်ဖဲလဲၣ်တရ့ၣ်လဲၣ်, BGF ခိၣ်နၢ်လၢတီခိၣ်ရိၣ်မဲတၢ်တဂၤအံၤ မ့ၢ်မတၤတဂၤအပှၤလဲၣ်, ဒီး BGF ကရူၢ်ကရၢလၢအဝဲအသုးဒ့ၣ်သုးရ့ၣ်သုးထံးအိၣ်ဖဲလဲၣ်အီၤန့ၣ် တၢ်ကဃိထံသ့ၣ်ညါအါထီၣ်ဒီး သးစၢ်လၢဘၣ်တၢ်တီၢ်သံအီၤတဂၤန့ၣ် အတၢ်ဂ့ၢ်တၢ်ကဃိထံလီၤတံၢ်က့ၤန့ၣ်လီၤ. သနာ်က့အမံၤအသၣ်ဒီးတၢ်တပာ်ဖျါဒံးဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါအီၤဒ်န့ၣ် KNU ဒူသထူၣ်ကီၢ်ရ့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ကီၢ်ဆၣ်ခံဘ့ၣ်အပူၤလၢသုးက့တၢမ့ၢ်နီၤ, ဖဲလါအီကူးတလါအတီၢ်ပူၤ ခီပညီဖဲလါအီကူးန့ၣ်မ့ၢ်နီၤ, လါအီကူးတလါအတီၢ်ပူၤန့ၣ် ခီပညီန့ၣ် အဝဲ မဟါကတလါအတီၢ်ပူၤန့ၣ် လၢကီၢ်ဆၣ်ခံဘ့ၣ်အဘၢၣ်စၢၤန့ၣ် တဲဝဲဒၣ်မ့ၢ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်လၢ ဒုးယၤတၢ်ပ့ၢ်ဆၢကဲထီၣ်ဝဲဒၣ်ခဲလၢာ် 14 ဘျီ, ပယီၤသုးတကပၤသံဘၣ်ဒိဝဲခဲလၢာ် 27 ဂၤအဂ့ၢ်န့ၣ် ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. သထူၣ်ကီၢ်ဆၣ်လၢ ဒီးကၠဲၣ်ထိးကီၢ်ဆၣ်ခံဘ့ၣ်လၢအမ့ၢ်ဝဲဒၣ်သုးက့တၢဟီၣ်ကဝီၤပူၤန့ၣ် စးထီၣ်ဝဲဒၣ်ဖဲလါအီကူး 1 သီတုၤလၢ 31 သီ လၢတလါအတီၢ်ပူၤန့ၣ် ပယီၤသုးဒီး KNLA တၢ်ပၢၢ်ဆၢသုးပာ်ဖှိၣ်ကရူၢ် အဘၢၣ်စၢၤတၢ်ဒုးစဲးပြဲး ကဲထီၣ်ဝဲဒၣ်လွံၢ်ဘျီ, တၢ်လဲၤခးပယီၤသုးလၢ drone လွံၢ်ဘျီ, တၢ်ခိးထုးဒုၣ်ဒါလၢမ့ၣ်ပိၢ်ဃုဘျီ, ပာ်ဖှိၣ်ခဲလၢာ် 14 ဘျီအဃိ ဒုၣ်ဒါတကပၤသံဝဲ 20 ဂၤ, ဘၣ်ဒိဝဲနွံဂၤအဂ့ၢ်န့ၣ် ကီၢ်ရ့ၣ် တၢ်မၤနီၣ်စရီပူၤအသိးသ့ၣ်ညါဘၣ်န့ၣ်လီၤ. တၢ်ဒုးကဲထီၣ်လၢခံခီခံကပၤအဘၢၣ်စၢၤအံၤ ဒုၣ်ဒါတကပၤ သံဘၣ်ဒိဘၣ်ထံးအိၣ်ဘၣ်ဆၣ် မ့မ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တကပၤ တၢ်သံတၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်ဒီး ဒ်န့ၣ်အသိး ဒုးယၤတၢ်ဖ့ၣ်ဆၢကဲထီၣ်အပူၤ ပယီၤသုးသိလ့ၣ်ဟးဂီၤစ့ၢ်ကီးသၢခိၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကးဒံးဘၣ် လါအီကူးတလါအတီၢ်ပူၤအံၤ ပယီၤသုးခးလီၤဝဲကျိဖးဒိၣ် 12 ဘျီအဃိ ကမျၢၢ်သံသၢဂၤ, ဘၣ်ဒိဃိးဂၤ, ဟံၣ်ဃီတၢ်သူၣ်ထီၣ်စ့ၢ်ကီးဟးဂီၤဝဲဒၣ် 12 ဖျၢၣ်အမဲာ်ညါ ကျီၢ် တၢ်ဖံးကျီၢ် တၢ်ဖံးအီၣ်မၤအီၣ် တၢ်ထူၣ် တၢ်မုၢ်တၢ်ဘိ စ့ၢ်ကီးဟးဂီၤဝဲဒၣ်အဂ့ၢ်န့ၣ် ဒူသထူၣ်ကီၢ်ရ့ၣ် တၢ်မၤနီၣ်ပူၤပာ်ဖျါဝဲဒၣ်န့ၣ်လီၤ. ဒ်တၢ်မၤနီၣ်စရီပူၤပာ်ဖျါဝဲဒၣ်အသိးန့ၣ် ပယီၤသုးလၢအခးလီၤကျိဖးဒိၣ်သ့ၣ်တဖၣ်မ့ၢ်ဝဲဒၣ် သုးတြိၤ 44 အဝဲလီၢ်ခိၣ်သ့ၣ် ခီချ့သုးရ့ၣ် ခမရ 2 ဝး 6 ဒီး ခမရ sorry ခမရ 2 ဝး 6 ဒီး 314 အမျိာ်သုး ခီချ့သုးရ့ၣ် ခမရ 9 ဒီး ခလရ 8 ပနွဲၣ်ကျါသုးကလၢၤ ဒီး 4 ဝး 2 အမျိာ်သုးသ့ၣ်တဖၣ်အံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးအပူၤကွံာ်လါ July အတီၢ်ပူၤန့ၣ် ကီၢ်ရ့ၣ်ဒီတဘ့ၣ်အပူၤန့ၣ် ခံခီခံကပၤ ဒုးယၤတၢ်ဖ့ၣ်ဆၢကဲထီၣ်တ့ၢ်ဝဲ 14 ဘျီ ပယီၤသုးတကပၤသံဘၣ်ဒိဘၣ်ထံးတ့ၢ်ဝဲ 20 ဂၤဒီး တကးဒံးဘၣ်ခီဖျိကျိဖးဒိၣ်အံၤအဃိ ကမျၢၢ်သံဘၣ်ဒိဘၣ်ထံး ဟံၣ်ဃီတၢ်သူၣ်ထီၣ်ကျီၢ် တၢ်ဖံးအီၣ်မၤအီၣ်အလီၢ်စ့ၢ်ကီးဟးဂီၤဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးတကတီၢ်ဃီဖဲတလါအံၤ လါ September ထီၣ် 1 သီ ဂီၤခီအဆၢကတီၢ်စ့ၢ်ကီး လၢဘံလ့ကီၢ်ဆၣ်ပူၤ ပယီၤသုးလၢအအိၣ်လၢလ့က့ၣ်သုးကလၢၤတဖၣ် ဖဲအဝဲသ့ၣ်ဟးထီၣ်လဲၤပှ့ၤအီၣ်တၢ်လၢ သဝီပူၤဝံၤက့ၤလၢကျဲအခါ တၢ်ပၢၢ်ဆၢသုးကရူၢ် ဘၣ်တၢ်တီခိၣ်ရိၣ်မဲအီၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 1 ဒီးဂၢၤသးသုး ခိးခးဝဲသ့ၣ်လၢကျဲအဃိ သံဝဲဒၣ်တဂၤဒံးအဂ့ၢ်န့ၣ် သ့ၣ်ညါဘၣ်လၢဂံၢ်ခီၣ်ထံး ပှၤဟ့ၣ်တၢ်ကစီၣ်ဖိအအိၣ်န့ၣ်လီၤ. ပှၤဟံးတၢ်ကစီၣ်ဖိအအိၣ်န့ၣ်လီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ထွဲဘၣ်ဃးကဒီးလၢသုးက့ အဝဲဘၣ်ထွဲဘၣ်ဃးကဒီးလၢအဝဲဒၣ်သုးက့ 4 တကပၤ ဒီပုၢ်ဒီဝဲၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ကီၢ်သူလ့ၤ တၢ်ပၢဘျံးဒဝဲၢ်ကီၢ်ရ့ၣ် သုးက့ 4 တနီသရံၣ်ကီၢ်ဆၣ်ဟီၣ်ကဝီၤပူၤ စးထီၣ်ဖဲတလါအံၤလါ September 2 သီအနံၤ ပယီၤသုးရ့ၣ်ခံရ့ၣ်ဟဲထီၣ်ဃုာ်ဂဲၤဝဲဖဲ တကဲဟီၣ်ကဝီၤပူၤအဃိ တၢ်ဒုးကဲထီၣ်ဝဲဒီး လီၢ်ကဝီၤတၢ်ပၢၢ်ဆၢသုးပာ်ဖှိၣ်ကရူၢ်အဂ့ၢ်န့ၣ် သ့ၣ်ညါဘၣ်လၢကီၢ်ဆၣ်ပှၤဘၣ်မူဘၣ်ဒါအအိၣ်န့ၣ်လီၤ. ပယီၤသုးအံၤ စးထီၣ်လၢလါ September 2 သီအနံၤန့ၣ် ဟဲနုာ်လီၤအိၣ်ဝဲဒၣ် လၢတၢ်ဘူၣ်တၢ်ဘါတၢ်သူၣ်ထီၣ်အပူၤဒီး ဟံၣ်လၢအကစၢ်တအိၣ်သ့ၣ်တဖၣ်အပူၤအမဲာ်ညါ နုာ်လီၤမၤဟးဂီၤကွံာ်ဝဲပှၤဟံၣ်ပှၤဃီဒီး ဟံးကမျၢၢ်တၢ်ဖိတၢ်လံၤ တကးဒံးဘၣ် တဲပျံၤတဲဖုးပှၤသဝီဖိသ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤပှၤဘၣ်မူဘၣ်ဒါအအိၣ်န့ၣ်လီၤ. လီၢ်ကဝီၤပှၤဘၣ်မူဘၣ်ဒါလၢအအိၣ်ဖဲန့ၣ်တဂၤစံးဝဲလၢ ကတီၢ်အံၤန့ၣ် ခီဖျိလၢတၢ်ဒုးတၢ်ယၤတဖၣ်အိၣ်ဝဲလၢသဝီဝဲန့ၣ်အပူၤ တဂီၤညါအံၤစ့ၢ်ကီးန့ၣ် တၢ်ဒုးကဲထီၣ်ဝဲခံဘျီသၢဘျီလံ. အဃိန့ၣ် ကမျၢၢ်သ့ၣ်တဖၣ်န့ၣ် ဃ့ၢ်ဖျိးလၢလံ. တအိၣ်နီတဂၤလၢၤဘၣ်န့ၣ် ပတဲသ့လီၤ. မ့မ့ၢ်လၢ ဃုထၢၣ်သတီန့ၣ် တအိၣ်လၢနီတဂၤလၢၤဘၣ်. ဃုထၢၣ်သတီန့ၣ် တအိၣ်နီတဂၤလၢၤဘၣ်. ဒီးပိာ်ထွဲထီၣ်အခံန့ၣ်လၢ ထိၣ်တီၣ်သဝီစ့ၢ်ကီးန့ၣ် အိၣ်တ့ၢ်ပူၤဂၤပူၤဂၤလီၤမ့ၢ်နီၤ. မ့မ့ၢ်ဟံၣ်လၢအကစၢ်ဃ့ၢ်ကွံာ်သ့ၣ်တဖၣ်န့ၣ် ပယီၤသုးလဲၤမၤဟးဂီၤကွံာ်ဝဲဒၣ်အဟံၣ်ပဲတြီဒီးဟံးန့ၢ်ဝဲဒၣ် ကမျၢၢ်အတၢ်အီၣ်တၢ်အီတၢ်ဖိတၢ်လံၤအကလုာ်ကလုာ်လၢသဝီတဖျၢၣ်ဒီးတဖျၢၣ်အပူၤလီၤ. အဂ့ၢ်န့ၣ်စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ပယီၤသုးကျိၤလၢဟဲထီၣ်ဃုာ်ဂဲၤ ဖဲတကဲဟီၣ်ကဝီၤပူၤသ့ၣ်တဖၣ်အံၤမ့ၢ်ဝဲဒၣ်ခီၣ်သုးရ့ၣ်လၢအမ့ၢ်ဝဲ ခလရ 438 ဒီး ခလရ 280 အပှၤနီၣ်ဂံၢ်ပာ်ဖှိၣ်ကအိၣ်ဝဲဒၣ် 100 ဘျဲၣ်ဒီး ပယီၤသုးအံၤ တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီးဂုၢ်သီသုးကျိၤ တၢ်ပၢၢ်ဆၢသုးပာ်ဖှိၣ် ခီပညီန့ၣ် Cobra လၢသုးက့ 4 Cobra အိၣ်တဘျီအံၤမ့ၢ်နီၤ ဂုၢ်သီသုးကျိၤ တၢ်ပၢၢ်ဆၢသုးပာ်ဖှိၣ်သ့ၣ်တဖၣ် အဘၢၣ်စၢၤအိၣ်အဖီခိၣ် သုးကီၣ်ကးတကပၤ သံဘၣ်ဒိဘၣ်ထံးအိၣ်ဝဲဘၣ်ဆၣ် တၢ်မၤလီၤတံၢ်အီၤတန့ၢ်ဒံးဘၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ခီပညီသံဘၣ်ဒိန့ၣ် အဝဲမၤလီၤတံၢ်တန့ၢ်ဒံးဘၣ်နီၤ စရီန့ၣ် ခံခီခံကပၤလၢတၢ်ဒုးကဲထီၣ်ဝံၤအလီၢ်ခံ ပယီၤသုးအံၤ စးထီၣ်တ့ၢ်လီၤဝဲ drone မ့ၣ်ပိၢ်ဒီး ခးလီၤနါစိၤကျိဖးဒိၣ်ဆူ ကိးဒၣ်ထိၣ်တီၣ်သဝီ ဃုတၢၣ်သဝီ ပူၤဒီးသဝီခိၣ်ဃၢၤအိၣ်ဝဲအမဲာ်ညါ ပယီၤသုးကျိၤနုာ်လီၤ အိၣ်ဆိးလၢဒူသဝီပူၤအဃိ ပှၤဒူသဝီဖိသ့ၣ်တဖၣ် ဘၣ်ပျံၤဘၣ်ဖုးတၢ်ဒီး ဘၣ်ဃ့ၢ်ပဒ့အသးဆူ ကိးဒၣ်တဘိလံာ် သံခိၣ် မိၣ်တီၢ်သဝီဒီး ဒူသဝီအဂၤသ့ၣ်တဖၣ်အိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. တခီခါခဲအံၤ ပယီၤသုးကျိၤခံကျိၤလၢအဟဲထီၣ်ဃုာ်ဂဲၤတဖၣ်အံၤ မ့ၢ်ဒ်သိးကဆီတလဲက့ၤအသုးဒီး အတၢ်ပညိၣ်အိၣ်စ့ၢ်ကီး လၢတၢ်ပညိၣ်အိၣ်စ့ၢ်ကီးလၢ အဝဲ ကဟဲထီၣ်မၤဟးဂီၤကွံာ်ဝဲ ကီၢ်ဆၣ်ဝဲၤဒၢးအလီၢ်အဂ့ၢ်န့ၣ် တနီသရံၣ်ကီၢ်ဆၣ်ပှၤဘၣ်မူဘၣ်ဒါပဒိၣ်စီၤထံဝါစံးဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. မ့ၢ်လၢအဝဲသ့ၣ်အတၢ်ပညိၣ်ခီန့ၣ် အိၣ်ဒၣ်အဝဲသ့ၣ်ကဘၣ်လဲၤထီၣ်ဆီတလဲအပှၤလၢ အအိၣ်လၢသ့ဒီးတကပၤန့ၣ်မ့ၢ်နီၤ, ဒီးကဘၣ်ဃုာ်ဂဲၤဝဲဒၣ်ဖဲဟီၣ်ကဝီၤဖဲအံၤအပူၤလီၤ. ဒီးအဂၤတမံၤန့ၣ် အဝဲသ့ၣ်အတၢ်ပညိၣ်န့ၣ် ကမၤလီၤသဘှံးဝဲဒၣ် ပကီၢ်ဆၣ်ဝဲၤဒၢး အိၣ်သူၣ်လီၤအသးဖဲဟီၣ်ကဝီၤပူၤအံၤမ့ၢ်နီၤ အဂ့ၢ်န့ၣ် စံးဘၣ်ဝဲကညီတၢ်ကစီၣ်န့ၣ်လီၤ. ဒ်န့ၣ်အသိး တနီသရံၣ်ဟီၣ်ကဝီၤပူၤ ဒူသဝီလၢအမ့ၢ်ဝဲဒၣ် စခါကၠံသဝီ, ဖှၣ်ဘိဖ့သဝီ, ခမီၣ်တီၤသဝီ, ထ့ၣ်တွ့ၤသဝီ, ထ့ၣ်ကွ့ၤ ထ့ၣ်တွ့ၤသဝီဖဲန့ၣ်မ့ၢ်နီၤ, ထ့ၣ်တွ့ၤသဝီ ဃုာ်ဒီးဒူသဝီအဂၤသ့ၣ်တဖၣ် စးထီၣ်ဖဲလါအီကူးအဆၢကတီၢ်အလီၢ်ခံကတၢၢ်တနွံန့ၣ် ပယီၤသုးကျိၤ ပှၤနီၣ်ဂံၢ်အဂၤ100ဘျဲၣ်နုာ်လီၤ ဟံးန့ၢ်ကွံာ်ဝဲကမျၢၢ် လၢအဘၣ်ဃ့ၢ်အိၣ်ကဒုတဖၣ်အဟံၣ်အပူၤ တၢ်ဖိတၢ်လံၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဝံၤဒွဲၣ်အူဝဲကမျၢၢ်ဟံၣ်ဃီသ့ၣ်တဖၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒီးကမျၢၢ်တဖၣ်စံးဝဲစ့ၢ်ကီးန့ၣ်လီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါဒ်န့ၣ် ဘၣ်ဆိဘၣ်ဃးသုးက့ယဲၢ်တၢ်ဒုးကစီၣ်မ့ၢ်နီၤ. တလါတီၢ်ပူၤနီၤ တၢ်ဒုးကစီၣ်ဒီးပယီၤသုးကီၣ်ကးအတၢ်မၤထီဒါကမျၢၢ်ထံဖိကီၢ်ဖိခွဲးယာ်နီၤ KNU မုၢ်တြီၢ်တၢ်ကစီၣ် လါစဲးပထ့ဘၢၣ် 5 သီ 2024 နံၣ် ဒ်သိးဒီးထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ် မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ်ယဲၢ် ဘၣ်မူဘၣ်ဒါတဖၣ်ဘိးဘၣ်ပာ်ဖျါထီၣ်ဝဲ ဘၣ်ဃးတၢ်ဒုးကဲထီၣ်အသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ်သုးပာ်ဖှိၣ်ဒီးပယီၤသုးကီၣ်ကးအဘၢၣ်စၢၤ အိၣ်ဒ်လဲၣ်တဖၣ်န့ၣ်လီၤ. စးထီၣ်ဖဲလါအီကူး 1 သီတုၤ 31 သီ 2024 နံၣ်အပူၤန့ၣ် တၢ်ဒုးကဲထီၣ်အသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ် သုးပာ်ဖှိၣ်ပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 115 ဘျီန့ၣ်လီၤ. တၢ်ဒုးကဲထီၣ်ဝဲအါဘျီလၢခံကပၤလၢာ်အဘၢၣ်စၢၤဒ်သိးအံၤအဖီခိၣ် ပယီၤသုးကီၣ်ကးတကပၤသံဝဲဒၣ် 35 ဂၤဒီး ဘၣ်ဒိဝဲ 13 ဂၤန့ၣ်လီၤ. မ့မ့ၢ်လၢ KNLA သုးက့ယဲၢ်ဒီးသုးပာ်ဖှိၣ်တကပၤ တၢ်ဘၣ်ဒိဘၣ်ထံး တၢ်သံတအိၣ်ဝဲဘၣ်အဂ့ၢ်န့ၣ်လီၤ. မ့ၢ်အသ့ၣ်ညါဘၣ် ခီဖျိလၢတၢ်ဒုးကဲထီၣ်အသးလၢခံကပၤလၢာ်ဒ်အံၤအဃိ ပယီၤသုးကီၣ်ကးတကပၤသူဝဲကလံၤကျါတၢ်ဒုးမ့ၢ်ဂ့ၤ ဒီးဆှၢန့ၢ်အသကိးတၢ်အီၣ်တၢ်အီလၢကဘီယူၤအိၣ်ဝဲဒၣ်ထီဘိန့ၣ်လီၤ. ပယီၤသုးကီၣ်ကးခးလီၤစ့ၢ်ကီးဝဲဒၣ် ကျိဖးဒိၣ်22 ဖျၢၣ်ဒီးဘၣ်ဒိကမျၢၢ်တဂၤ ဒီးဘၣ်ဒိဃုာ်ဝဲကျီၢ်တဒုန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢတဲပၠးဒီပုၢ်ဒီဝဲၢ်န့ၣ်လီၤ. ပှၤဒီပုၢ်ဒီဝဲၢ်ခီဖျိလၢ အဝဲတၢ်ဘၣ်သမုၣ်ဘၣ်လီၤလံ ဟးတၢ်ကိၢ်နီၤ ကပၢၤမ့ၢ်ကနုာ်အီၤန့ၣ် တပ့ၢ်အီၤနီၤ အဃိသတးဒီး အဝဲ ဖးလံာ်ဖးလဲၢ်နၢ်ဘုးတံၢ်ဘုးတၢ်ကလီၤတံၢ်လီၤတဲာ်ကအိၣ်မးနီၤ ဃ့ကညးဒီပုၢ်ဒီဝဲၢ်ကိးဂၤဒဲး. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ပကထံၣ်လီၤက့ၤသးလၢတၢ်ကစီၣ်လၢမ့ၢ်လီၤတိၢ်လီၤဆီမ့ၢ်အိၣ်တမံၤမံၤအဂ့ၢ်အကျိၤမးနီၤ. တနံၤညါဒ်တၢ်ဂ့ၢ်တၢ်ကျိၤတၢ်ကစီၣ်ဒ်ကမ့ၢ်ဒၣ်ထဲအံၤလီၤမးနီၤ ဒီပုၢ်ဒီဝဲၢ်မးနီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးခဲလၢာ်မးနီၤ. အဃိန့ၣ်ဟါနၤလၢအဂ့ၤခဲလၢာ်.